ဂီၤနံၤဟါနၤလၢအဂ့ၤ သမူသကိးသ့ၣ်, အဝဲပုၢ်ဝဲၢ်နီၢ်ကၠီ, ပုၢ်ဒ့ကၢ်လံၤမိၢ်ပၢ်သရၣ်သမါ, အဝဲ ယလဲၤထံၣ် ယလၢဖးတၢ်ကစီၣ် ယထံၣ်လၢ တၢ်ကစီၣ်အိၣ်တခါ, အဃိသတးယကတဲပျး ယပုၢ်ဝဲၢ်မ့ၢ်နီၤ, နာ်က့ပယီၤကျိာ်ဒုးအိၣ်လံမ့ၢ်, ယလဲၤဟံးန့ၢ်ဝဲဒၣ်ဖဲ ဧရာဝတီတိုင်း အပူၤမ့ၢ်နီၤ, ယလဲၤဟံးန့ၢ်ဝဲဖဲ ဧရာဝတီတိုင်း အပူၤန့ၣ်, အဝဲဘၣ်ဃးဒီးတရူး ဒီးကီၢ်ပယီၤတၢ်ကစီၣ် ကွဲးဝဲဒၣ် ကွဲးဒၣ်ဝဲဒၣ်တနံၤညါအံၤလီၤ. အဝဲတၢ်ကစီၣ်န့ၣ် တဲဝဲဒၣ်ဒ်လဲၣ်န့ၣ်, အဝဲခဲန့ၣ် တရူးန့ၣ် အဝဲထုးထီၣ်ဝဲဒၣ်လံာ်လဲၢ်မ့ၢ်နီၤ, ဘၣ်ဃးဒီး တၢ်ဂ့ၢ်ကီလၢအအိၣ်ထီၣ်ဝဲဒၣ်လၢ ထံဆၢကီၢ်ဆၢ ဒ်သိးပှၤမၤဝဲဒၣ် မုၢ်ကျိၤဝဲၤကွာ်လၢတကဆှီသ့ၣ်တဖၣ်အဂီၢ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤန့ၣ် ယဆိကမိၣ်သး ယကနၣ်ဒီးတဘျီဘျီလီၤနံၤက့ၤ, ဒီးတဘျီဘျီလီၤနီၢ်ကီၢ်က့ၤ, ဒီးတၢ်လၢဆီလံာ်ပူၤ ဆီခံပူၤ အတကိးဃီန့ၣ် ကီဒိၣ်မးလၢနကနီၤဖးအီၤ ဒီးအဝဲန့ၣ် ဂုၢ်န့ၣ် တၢ်ထံၣ်အခီၣ်န့ၣ် ဂုၢ်န့ၣ် နၢ်ပှၤပတထံၣ်အခီၣ်ဘၣ်, ဘၣ်ဆၣ်န့ၣ်တဲဝဲဆီထံၣ်ကဒီးအခီၣ်, ဒီးဆီန့ၣ် အဝဲန့ၣ်အဒံးဘိပတထံၣ်ဘၣ်, နာ်က့န့ၣ်တဲဝဲဒၣ် ဂုၢ်ထံၣ်ကဒီးအဒံးဘိ, အဃိသတးန့ၣ်မ့ၢ်တၢ်လၢကီဒိၣ်မး, တၢ်လၢဘုသိၣ်ဒီးဘုဆါန့ၣ် နဃးအီၤန့ၣ် နခွဲးအီၤသ့, နထံခုၣ်ဒီးထံကိၢ်န့ၣ် နလူနီၣ်လၢတပၢၤတဖျၢၣ်ဃီအပူၤန့ၣ် နကခွဲးအီၤန့ၣ်ကီဒိၣ်မး, တၢ်လၢယအဲၣ်ဒိးတဲဆိအီၤလၢဒ်န့ၣ်, အဝဲတၢ်ကစီၣ်တခါန့ၣ် ကွဲးလီၤဝဲဒၣ်ဒ်လဲၣ်န့ၣ် တနံၤညါအံၤ အဝဲကွဲးလီၤဒၣ်လဲာ်န့ၣ် အဝဲခဲန့ၣ် တရူးအပဒိၣ် ဒ်သိးအဝဲယူနန်ပြည်နယ် အပှၤဘၣ်မူဘၣ်ဒါသ့ၣ်တဖၣ် အဝဲထုးထီၣ်လံာ်ထုးထီၣ်လဲၢ်ဒ်လဲၣ်န့ၣ်, ခဲအံၤန့ၣ် ဘၣ်ဃးလၢ ပှၤမၤဝဲဒၣ် ဒ်သိး casino လီကစား ဒ်သိးပှၤလံၣ်အီၣ်လီအီၣ်ကျိၣ်စ့သ့ၣ်တဖၣ်န့ၣ် ခီပညီမံၤဟူထီၣ်သါလီၤလၢတရူးတရူးလီၤမ့ၢ်နီၤ. အဃိသတးန့ၣ် တရူးဒီးလၢအဂီၢ်ဒီးတၢ်လီၤကမံၤဆှးကအိၣ်က့ၤ အဝဲထုးထီၣ်လံာ်လၢ ပှၤတဂၤဂၤလၢအဝဲန့ၣ် မ့ၢ်ဃုထံၣ်န့ၢ်ဝဲဒၣ် မ့ၢ်ဃုထံၣ်န့ၢ်ဝဲဒၣ် ပှၤလၢအမၤ casino ခီပညီန့ၣ် ပှၤလၢအမၤဝဲဒၣ်လီကစား ဒ်သိးမၤဝဲဒၣ်တၢ်ကျိၣ်တၢ်စ့လၢ online ပူၤသ့ၣ်တဖၣ်န့ၣ် ပှၤဃုထံၣ်ဝဲဒၣ် မ့ၢ်ဘၣ်ခံဂၤန့ၣ် တဂၤန့ၣ်ကဟ့ၣ်ဝဲဒၣ် dollar န့ၣ် အဝဲ 600,000 ဘျဲၣ်မ့ၢ်နီၤ. တဂၤန့ၣ် dollar 600,000 ဘျဲၣ်. အဃိသတးန့ၣ် ပှၤမ့ၢ်ထံၣ် ဒီးပှၤမ့ၢ်ဟ့ၣ်ဒၣ်ထီၣ်ထါစဲးစံးပျဲၤမီၢ်ခဲလၢာ်န့ၣ် အဝဲကဟ့ၣ်ဝဲအီၤခိၣ်ဖးန့ၣ်လီၤ. ဒီးပကွၢ်က့ၤလၢတၢ်အိၣ်သးန့ၣ် အဃိသတးန့ၣ် နမ့ၢ် 600,000 န့ၣ် နမ့ၢ်ဒွးက့ၤလၢစ့ယိၤန့ၣ် လီၤတ့ၢ်တစှၤက့ၤဘၣ်နီၤ. ကလီၤတ့ၢ်လၢစ့ယိၤန့ၣ် ခံကကွဲၢ်လၢန့ၣ် မ့မ့ၢ်လၢ စ့ပယီၤန့ၣ် ကလီၤတ့ၢ်လၢအကလီၢ် 200,000 အကပိာ်ကပၤဖဲန့ၣ် ဒီးတၢ်သ့ၣ်တဖၣ်န့ၣ်ဒီး မ့မ့ၢ်ယၤဒီးယဃုတဘၣ်ယိၣ်ဘၣ် ဒီးယဃုတဘိးစ့ၢ်ကီးဘၣ်. ဘၣ်သ့ၣ်သ့ၣ်လၢပှၤထုးအီၤလံာ်န့ၣ် အဝဲကမ့ၢ်ထီၣ်ပှၤလၢအမၤတၢ်ဒ်န့ၣ်သ့ၣ်တဖၣ် ဒ်သိးလၢအမံၤကဂ့ၤအဂီၢ်န့ၣ် အဝဲ ကထုးထီၣ်က့ၤလံာ်လဲၢ် ဒ်သိးလၢတၢ်နာ်အီၤသ့ၣ်တဖၣ်န့ၣ် ကအိၣ်ဝဲအဂီၢ်န့ၣ် ယဆိကမိၣ်သး ကမ့ၢ်အဂ့ၤလိာ်ကွဲလီၤ. အဝဲန့ၣ်ဒီး မ့ၢ်တၢ်ဂ့ၢ်တၢ်ကျိၤတခါလၢတၢ်ကွဲးလီၤအီၤ တၢ်ကစီၣ်ဟးထီၣ်ဝဲဒၣ်ဒ်န့ၣ်လီၤ. အဝဲန့ၣ်မ့ၢ်ဒၣ်တၢ်ဂ့ၢ်တၢ်ကျိၤတၢတခါလၢအဲၣ်ဒိးဒုးသ့ၣ်ညါသု ဒီးခံခါတခါန့ၣ် အဝဲန့ၣ် မ့ၢ်ဝဲဒၣ်တၢ်ကစီၣ်ဟးထီၣ်စ့ၢ်ကီးလၢ ဒ်သိးလၢအဝဲန့ၣ် BBC အပူၤ ဒီးယထံၣ်ကီးလီၤ, RFA အပူၤဒီးယထံၣ်ကီးလီၤ, ခေတ်သစ် Media အပူၤဒီးယထံၣ်ကီးလီၤ, ကွဲးလီၤဝဲဒၣ်ဒ်လဲၣ်န့ၣ် ခဲအံၤန့ၣ် ပူၤတ့ၢ်န့ၣ် အဝဲတဲသကိးတၢ်, အဃိသတးန့ၣ်ခဲအံၤန့ၣ် အဝဲ ထုးထီၣ်ဝဲဒၣ် တဲဝဲဒၣ်တၢ်မ့ၢ်နီၤ, အဝဲန့ၣ် တဲဝဲဒၣ်ဒ်လဲၣ်န့ၣ် ဘၣ်ဃးလၢအံၣ်စရ့လးဒီးပၤလးစတဲၣ်တၢ်ဂ့ၢ်ကီန့ၣ် ပှၤအံၣ်စရ့လးလဲၤခးဝဲဒၣ် Hamas အဖှဲန့ၣ် မ့ၢ်လံ ဘၣ်ဆၣ်န့ၣ် သးဘၣ်ကိၢ်တၢ်လၢထံဖိကီၢ်ဖိကမျၢၢ်သ့ၣ်တဖၣ်အဂီၢ်, အဃိသတးန့ၣ် ဃ့ထီၣ်ဝဲဒၣ်လၢ ပှၤကမၤဝဲဒၣ်တၢ်ပတုာ်တၢ်ခး ဒ်သိးလၢတၢ်ကီတၢ်ခဲသ့ၣ်တဖၣ်န့ၣ် သုတအိၣ်တဂ့ၤအဂီၢ်လၢကမျၢၢ်အဂီၢ်န့ၣ် အဝဲန့ၣ်မ့ၢ် တၢ်တခါလၢအဝဲ ပူၤတ့ၢ်တဲဝဲဒၣ်, ဒီးဆူညါတထံၣ်န့ၣ် အဝဲပာ်ဒ့ၣ်ပာ်ကမၣ်စ့ၢ်ကီးအမဲရကၤန့ၣ်ဒ်လဲၣ်န့ၣ် ခီဖျိလၢ အမဲရကၤလဲၤအမူဝါဒ ပကတဲလၢအ policy မ့ၢ်နီၤ, လဲၤပာ်လီၤဒၣ်လၢအလဲၤဘဲဖဲန့ၣ် အဃိသတးန့ၣ်န့ၣ် တၢ်ဂ့ၢ်ကီအိၣ်ထီၣ်ဝဲဒၣ် ဒ်န့ၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် အဝဲ နီၢ်နီၢ်န့ၣ် အဲၣ်ဒိးပာ်ဒ့ၣ်ပာ်ကမၣ်အမဲရကၤလီၤမး, ဒ်သိး Russia ကီၢ်ခိၣ်ဃီန့ၣ်, နာ်က့ဒ်လဲၣ်လီၤဃီန့ၣ် ပှၤကပတုာ်တၢ်ခး တပတုာ်အခီဒုး ပတသ့ၣ်ညါဘၣ်. နဒီးပခိးကွၢ်ထံသကိးတၢ်ဂ့ၢ်တၢ်ကျိၤဆူညါ, နဒ်လဲၣ်လီၤဟီန့ၣ် အပူၤတ့ၢ်ဝဲတချုးလၢတ့ပှၤညီန့ၣ်ဒီး အဝဲနီၢ်နီၢ်ဘၣ်က့ၤကွၢ်လီၤသးက့ၤ, လၢအဝဲန့ၣ် အထံအကီၢ်နာ်က့ဒီး ကြၢးလၢ ပကတဲလဲၣ်နီၤ ကြၢးလၢအဝဲန့ၣ် ပှၤကဘၣ်ဟံးအီၤ ဒ်အတ့ပှၤညီကပတုာ်တၢ်ဒုးတၢ်ယၤအသိးန့ၣ် အဝဲနာ်က့န့ၣ် နကြၢးပတုာ်တၢ်ဒုးတၢ်ယၤက့ၤမ့ၢ်နီၤ. မ့ၢ်တပတုာ်ဘၣ်န့ၣ် နတဲပှၤဂၤကသ့ဧါ. နတၢ်ဒုးတၢ်ယၤအိၣ်ဒီးထံကီၢ်အဂၤ နလဲၤတဲပှၤလၢကဘၣ်ပတုာ်ဝံၤန့ၣ် မ့ၢ်ဒၣ်နလဲၤတဲလီၤနံၤ နတဲလီၤမ့ၢ်ဆှးသး လၢ ပကတဲပျဲၢ်စီၤဖီခိၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢယအဲၣ်ဒိးပာ်ဖျါထီၣ်လၢတဟါညါန့ၣ်လီၤ. ဒီးတၢ်လီၢ်ခံကတၢၢ်တခါ အဝဲ ယဟံးန့ၢ်လၢ KIC အပူၤ အန့ၣ်ခါဒီးပှၤကညီနၢ်ဟူကိးဂၤဒဲးလံ. အဝဲန့ၣ် ကွဲးလီၤဒၣ်လဲာ်န့ၣ် ကွဲးလီၤတမ့ၢ်ဘၣ်တဲလီၤဝဲ, ဘၣ်ဃးဒီးအဝဲန့ၣ်န့ၣ် သုးခိၣ်စါလိ သုးခိၣ်စါလိန့ၣ် ခဲအံၤန့ၣ် တၢ်အိၣ်ပတုာ်ကွံာ်အီၤလၢလီၢ်လၤခီဖျိလၢ အပှၤမၤကမၣ်တၢ်အဃိသတးန့ၣ် ခဲအံၤပှၤပတုာ်ကွံာ်အီၤလၢလီၢ်လၤဒီး အဝဲန့ၣ် ကဘၣ်အိၣ်ပတုာ်ဝဲ 6 လါမး, ဒ်မ့ၢ်သုးတဂၤအသိးန့ၣ် အဝဲ မ့ၢ်က့ၤဒိကနၣ်မၤထွဲက့ၤဝဲတၢ်ကလုၢ်ဒီး ပှၤကက့ၤတီၢ်အီၤဒ်အလီၢ်လၤန့ၣ်လီၤ. ဘၣ်ဆၣ်နာ်က့ခဲလီၤလီၤဆဲးဟီန့ၣ် အဝဲပှၤတီၢ်က့ၤဒီးသုးခိၣ်ဝ့မံ ကဖီၣ်ပတြီၢ်က့ၤဝဲဒၣ်လၢ အ special force ခါန့ၣ်လၢအလီၢ်န့ၣ်လီၤ. ဘၣ်ဆၣ်ဒီး ဒ်အဝဲန့ၣ်သုးခိၣ်ဒုးယၤခိၣ်ဖုချၢၣ်တဲဝဲအသိးန့ၣ် အဝဲပာ်ဖျါစ့ၢ်ကီးလၢ ပှၤဝဲန့ၣ်န့ၣ်ခဲအံၤန့ၣ် ပှၤတထံၣ်လီၤဘၣ်. မ့ၢ်လဲၤစံးဆူလၢ် မ့ၢ်စံးဆူထါ မ့ၢ်စံးဆူတၢ်ကပၤ မ့ၢ်စံးဆူမူခိၣ်အသ့ၣ်ဆံးအဝဲတသ့ၣ်ညါဘၣ်. နာ်က့ဒီး မ့ၢ်လဲၤဖဲလဲၣ်ပတသ့ၣ်ညါ ပကယါတဘၣ်စ့ၢ်ကီးဘၣ်. အဝဲန့ၣ်ဒ်တၢ်ကစီၣ်ပာ်ဖျါဒ်န့ၣ် အဃိသတးဒီးမ့ၢ်ဒၣ်ဝဲတၢ်လၢ ယအဲၣ်ဒိးတဲအီၤလၢတဟါညါလီၤ. တၢ်ဘျုးမ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ကိးဂၤဒဲးန့ၣ်တက့ၢ်.